ဒီပုၢ်ဝဲၢ်လၢတၢ်အဲၣ်လၢခရံာ်ပူၤကိးဂၤဒဲး, တနံၤအံၤ ယအဲၣ်ဒိးဟ့ၣ်သၢဆါဒီးပခံ, အဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤ လၢကစၢ်ယွၤကလုၢ်ကထါန့ၣ်လီၤ. ဒီပုၢ်ဝဲၢ်ကိးဂၤဒဲး, လၢပတၢ်အိၣ်မူလၢပလဲၤသးဒီးကစၢ်ခရံာ်န့ၣ်, အါဘျီ နကဘၣ်ကွၢ်ဆၢၣ်မဲာ်ဒီးမုၣ်ကီၤလံၢ်တၢ်လ့ပစီ, လံာ်စီဆှံပကမၤလိသကိးဒီးဟ့ၣ်ဂံၢ်ဘါဒီပုၢ်ဝဲၢ်လၢဆၢကတီၢ်နၤန့ၣ်လီၤ. ဖဲလံာ်မးသဲအဆၢဒိၣ် 4 အဆၢဖိ 1 တုၤလၢ 11, တဲဘၣ်ပှၤဒ်န့ၣ်လီၤ ဒီပုၢ်ဝဲၢ်ကိးဂၤဒဲး. ဖဲလံာ်မးသဲအဆၢဒိၣ် 4 အဆၢဖိ 1 တဲဒ်အံၤ, တုၤနုၤတဘျီ သးန့ၣ်ဆှၢထီၣ်ယ့ၣ်ၡူး ဆူပှၢ်မုၢ်ကနၢ, ဒ်သိးအကဘၣ်တၢ်လ့ပစီလၢမုၣ်ကီၤလံၢ်န့ၣ်လီၤ. ဒီပုၢ်ဝဲၢ်ကိးဂၤဒဲး, ပကစၢ်ခရံာ်ဖဲလၢဒူဘျၢသးလၢထံဝံၤလီၢ်ခံန့ၣ်, ဘၣ်တၢ်ဆှၢနုာ်လၢပှၢ်မုၢ်ကနၢ, ဒ်သိးလၢ ကဘၣ်တၢ်လ့ပစီလၢမုၣ်ကီၤလံၢ်. အဂၤစံးကွၢ်, ဘၣ်မနုၤလဲၣ် ပကစၢ်ခရံာ်ကဘၣ်တၢ်လ့ပစီလဲၣ်. ပကစၢ်ခရံာ်မ့ၢ်ယွၤတမ့ၢ်ယၤ, ဒီးတၢ်တခါအံၤန့ၣ် ဘၣ်မနုၤလံာ်စီဆှံကွဲးဖျါဝဲလၢပကစၢ်ခရံာ်ကဘၣ်တၢ်လ့ပစီဘၣ်မနုၤလဲၣ်. အဂၤအိၣ်ဒီးတၢ်စံးကွၢ်အိၣ်ထီၣ်အါမံၤအါမံၤ, တယဲဒၣ်ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီးအဲၣ်စံးဆၢက့ၤ တၢ်ကတိၤတထံၣ်အံၤ, ဘၣ်မနုၤလဲၣ် ပကစၢ်ခရံာ်ကဘၣ်တၢ်လ့ပစီလဲၣ်. ဒီပုၢ်ဝဲၢ်, ပကစၢ်ခရံာ်ဟဲလီၤလၢဟီၣ်ခိၣ်ချၢန့ၣ် ဟဲမၤမနုၤလဲၣ်. ဟဲမၤလၢပှဲၤက့ၤယွၤတၢ်မၤတမ့ၢ်ယၤ. အဃိန့ၣ် ဟဲမၤလၢပှဲၤယွၤတၢ်မၤန့ၣ် ယွၤတၢ်မၤအိၣ်တဘျုးမံၤဧါ, ဘၣ်ဆၣ်လၢအကျါအိၣ်ဝဲတဘီန့ၣ်, ပကစၢ်ခရံာ်ကဘၣ်မၤနၢၤဝဲဒၣ် မုၣ်ကီၤလံၢ် မၤနၢၤတၢ်လ့ပစီတၢ်မူပူၤ, ပကစၢ်ခရံာ်တၢ်ဒဲးဘးသုတအိၣ်လၢတၢ်အိၣ်မူတဂ့ၤန့ၣ် အန့ၣ်မ့ၢ်ယွၤ, အန့ၣ်မ့ၢ်ယွၤ. ပကစၢ်ခရံာ်မ့ၢ်လီၤဃံၤလၢတၢ်ဒဲးဘး, ပကစၢ်ခရံာ်မ့ၢ်ဘၣ်တၢ်လ့ပစီဒီးလီၤဃံၤန့ၣ် အန့ၣ်တမ့ၢ်ယွၤဘၣ်. အဃိတနံၤအံၤ လံာ်စီဆှံကွဲးဖျါန့ၣ် မ့ၢ်တၢ်တီတၢ်လိၤ လၢပကစၢ်ခရံာ်ဘၣ်တၢ်လ့ပစီဘၣ်ဆၣ် မၤနၢၤမုၣ်ကီၤလံၢ်, မၤနၢၤဝဲဒၣ်တၢ်လ့ပစီတၢ်မၤကွၢ်လၢတၢ်အိၣ်မူပူၤ, အအံၤမး မ့ၢ်ဝဲဒၣ်ကစၢ်ယွၤအတၢ်မၤလၢလၢထီၣ်ပှဲၤထီၣ်န့ၣ်လီၤ. အဃိဒီပုၢ်ဝဲၢ်ကိးဂၤဒဲး ယစံးဆၢက့ၤနၤ လၢဘၣ်မနုၤလဲၣ် ပကစၢ်ခရံာ်ကဘၣ်တၢ်လ့ပစီလၢပှၢ်မုၢ်ကနၢလဲၣ်. ခီဖျိဟဲမၤယွၤတၢ်မၤ, ဒီးလၢတထံၣ်အကျါန့ၣ် ပကစၢ်ခရံာ်မၤနၢၤတၢ်ဒဲးဘးတၢ်လ့ပစီခဲလၢာ်န့ၣ်လီၤ. စံးထီၣ်ပတြၢၤယွၤ. ဒီပုၢ်ဝဲၢ်ကိးဂၤဒဲး, တယဲအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီပုၢ်ဝဲၢ်လၢတၢ်ဂ့ၢ်မိၢ်ပှၢ်ဒ်န့ၣ်လီၤ. ပကမၤနၢၤတၢ်လ့ပစီ, ပကမၤနၢၤတၢ်လ့ပစီ, ပကမၤနၢၤတၢ်လ့ပစီတၢတထံၣ်ဒီပုၢ်ဝဲၢ်ကိးဂၤဒဲး, ဖဲလံာ်မးသဲအဆၢဒိၣ် 4 ဆၢဖိ 1 န့ၣ်န့ၣ်, တၢ်လ့ပစီအိၣ်ထီၣ်လၢပှၤလဲၤတၢ်ဒီးယွၤကိးဂၤဒဲးထီဘိလီၤ. တၢတထံၣ်ဒီပုၢ်ဝဲၢ်, တၢ်လၢနဘၣ်တၢ်လ့ပစီနကဘၣ်သ့ၣ်ညါ, ခီဖျိလၢနလဲၤတၢ်ဒီးကစၢ်ယွၤအဃိန့ၣ်လီၤ. ပကစၢ်ခရံာ်တုၤဒူဘျၢသးလၢထံဝံၤလီၢ်ခံန့ၣ် ဘၣ်တၢ်လ့ပစီလၢတၢ်မၤကွၢ်န့ၣ်လီၤ. ပဝဲဒၣ်နၤယၤကိးဂၤဒဲး, ဖဲလၢပကဲက့ၤခရံာ်ဟံၣ်ဖိဃီဖိ, ပအၢၣ်လီၤအီလီၤပကစၢ်ခရံာ်လၢမ့ၢ်ယွၤပကစၢ်ဘျီန့ၣ်, မုၣ်ကီၤလံၢ်အဲၣ်ဒိးလ့ပစီနၤလီၤ. ပှၤလၢလဲၤတၢ်ဒီးကစၢ်ယွၤကိးဂၤဒဲးကဘၣ်တၢ်ကွၢ်ဆၢၣ်မဲာ်ဒီးတၢ်လ့ပစီလီၤ. စံးထီၣ်ပတြၢၤယွၤ, ခီဖျိနလဲၤတၢ်ဒီးကစၢ်ယွၤအဃိန့ၣ် နဘၣ်တၢ်လ့ပစီ, ခီဖျိလၢနဟံးဃာ်တၢ်စူၢ်တၢ်နာ်လၢဂၢၢ်ကျၢၤအဃိန့ၣ် နဘၣ်တၢ်လ့ပစီ, ဒီးလီၤဃံၤလၢတၢ်လ့ပစီပူၤတဂ့ၤ. အံၤမ့ၢ်တၢတထံၣ်, ပလဲၤတၢ်ဒီးကစၢ်ယွၤန့ၣ် တမ့ၢ်ဘၣ်လၢပတဘၣ်ကွၢ်ဆၢၣ်မဲာ်ဒီးတၢ်လ့ပစီတၢ်မူဘၣ်. နဘၣ်ကွၢ်ဆၢၣ်မဲာ်အါမံၤ, တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, နဟံၣ်ဖိဃီမ့ၢ်ဂ့ၤ, ဟံၣ်ဖိဃီဖိမ့ၢ်ဂ့ၤ, တုၤလဲၤသရူးသရၣ်နီၢ်ကစၢ်ဒၣ်ဝဲ, ယထံၣ်ပသကိးသရၣ်အါဂၤ မၤယွၤတၢ်မၤ, အဲၣ်ယွၤနီၢ်နီၢ်, ဒီးလၢတၢ်သးခုကစီၣ်ဟ့ၣ်လီၤသးနီၢ်ကီၢ်, ဒီးတၢ်လ့ပစီလၢဘၣ်ကွၢ်ဆၢၣ်မဲာ်လၢအဟံၣ်ဖိဃီဖိ, ဘၣ်လီၤဖးဒီးဖိဒီးမါ, ဒီးအမါပာ်တီၢ်အီၤအိၣ်တဘျုးလၢအဂၤ, ယၢၤထီၣ်မံၤလၢလၢာ်တကီဘၣ်. တၢ်လၢနမၤယွၤတၢ်မၤ, တၢ်လၢနကဲခရံာ်ဖိဟံးဃာ်တၢ်စူၢ်တၢ်နာ်လၢဂၢၢ်ကျၢၤန့ၣ် နကဘၣ်ကွၢ်ဆၢၣ်မဲာ်တၢ်လ့ပစီ. မုၣ်ကီၤလံၢ် အဲၣ်ဒိးလၢကထုးလီၤဃံၤနၤန့ၣ်, အဲၣ်ဒိးထုးလီၤဃံၤနၤ. အဃိန့ၣ် ပကစၢ်ယွၤဘၣ်တၢ်လ့ပစီဒီးမၤနၢၤဝဲဒၣ်. ပဝဲနၤယၤကိးဂၤဒဲး, တၢ်လၢတၢ်လ့ပစီဟဲဘၣ်နၤခီဖျိလၢ နမ့ၢ်ယွၤဖိယွၤလံၤအဃိန့ၣ်လီၤ. ခံခါတခါ, လံာ်စီဆှံကွဲးဖျါလၢလံာ်မးသဲအဆၢဒိၣ် 4 ဆၢဖိ 2, တဲဘၣ်ပှၤဒ်လီၤ. ဒီးဒုၣ်တၢ်အီၣ်တၢ်အီအနံၤ 40 အနၤ 40, ဒီးလၢခံက့ၤန့ၣ် တၢ်သၣ်ဝံၤအသးလီၤ. ဒီးလၢခံက့ၤန့ၣ် တၢ်သၣ်ဝံၤအသးလီၤ. လံာ်စီဆှံဒုးလီၣ်ဖျါပှၤခံထံၣ်ထံၣ်လၢတနံၤညါဒီးဝဲဒၣ်န့ၣ်, မုၣ်ကီၤလံၢ်လ့ပစီပှၤလၢအဂံၢ်စၢ်ဘါစၢ်န့ၣ်လီၤ. ပကစၢ်ခရံာ်ဖဲဒုၣ်တၢ်အီၣ် 40 အနၤ 40 ဃ့ဘါထုကဖၣ် ဒီးဒုးတၢ်ဒီးမုၣ်ကီၤလံၢ်ဆၢကတီၢ်ခါန့ၣ်, မုၣ်ကီၤလံၢ်လဲၤလ့ပစီလီၤ. မုၣ်ကီၤလံၢ်လ့ပစီဒီးပဖးကိးနီၢ်ဂၤဒဲးပနၢ်ပၢၢ်, မုၣ်ကီၤလံၢ်လ့ပစီအီၤ, မ်နကဒုးလိာ်တက့ၢ်လၢၢ်သ့ၣ်တဖၣ်အံၤ, မၤကဲလၢတၢ်အီၣ်တၢ်အီမၢ်. မ့တမ့ၢ်, မ်နကခွဲးလီၤလၢတၢ်ဖီခိၣ်လၢဖးထီန့ၣ်, မ့ၢ်ဒ်လဲၣ်ဂ့ၤ မူခိၣ်ကလူး ကမ့ၢ်ပှၤလၢတရီဆၢ, ဒီးမ့ၢ်ပှၤလၢစိာ်ဃာ်နၤ. မ့တမ့ၢ်, ဘၣ်တၢ်လ့ပစီဘါထီၣ်ယၤမၢ်, ဒီးယကဟ့ၣ်လီၤတၢ်ခဲလၢာ်ခဲဆ့လၢနထံနမဲာ်ချံသ့ၣ်တဖၣ်န့ၣ်, နဝ့ၢ်သ့ၣ်တဖၣ်လၢနထံသ့ၣ်တဖၣ်ထဲနဘါထီၣ်ယၤန့ၣ် ယကဟ့ၣ်လီၤနၤ, နကပၢဝဲဒၣ်ဟီၣ်ခိၣ်ချၢဒီတဘ့ၣ်ညါ. ဘၣ်တၢ်လ့ပစီအါမံၤမံၤလီၤ. ဘၣ်ယၤတၢ်လ့ပစီလၢဟဲဘၣ်ပကစၢ်ခရံာ်န့ၣ် ခီဖျိဖဲဆၢကတီၢ်အခါန့ၣ် ပကစၢ်ခရံာ်ဒုၣ်တၢ်အီၣ်တၢ်အီ ဒီးဂံၢ်စၢ်ဘါစၢ် မုၣ်ကီၤလံၢ်ဟဲလ့ပစီ. ပဝဲဒၣ်ယၤကိးနီၢ်ဂၤဒဲးစ့ၢ်ကီး တၢ်ခံခါတခါပအဲၣ်ဒိးဟ့ၣ်ဂံၢ်ဘါန့ၣ် ဖဲလၢနဂံၢ်စၢ်ဘါစၢ်ဆၢကတီၢ်အခါ မုၣ်ကီၤလံၢ်ကဟဲနုာ်လီၤဒီးလ့ပစီနၤလီၤ. အဃိဒီးဝဲကိးဂၤဒဲး, မုၣ်ကီၤလံၢ်ကလ့ပစီပှၤနၤ ဖဲလၢပတဃ့ဘါထုကဖၣ်ဆူၣ်ဆူၣ်အခါ, ဖဲလၢပတထိၣ်ဟူးထိၣ်ဂဲၤသးနီၢ်သး, ဖဲလၢပအိၣ်စီၤစုၤဒီးပပာ်ပကစၢ်ယွၤဆၢကတီၢ်အခါ, မုၣ်ကီၤလံၢ်န့ၣ် အဲၣ်ဝဲဒၣ်ဒိၣ်မးလီၤ. တၢ်ကတိၤတဲမုာ်ဒ်လီၤဒီးဝဲကိးဂၤဒဲး, သရိာ်ဘါယွၤခံဖျၢၣ်, တၢတဖျၢၣ်န့ၣ်န့ၣ် မ့ၢ်တၢ်အိၣ်ဖှိၣ်လၢ အိၣ်ဒီးတၢ်စူၢ်နာ်လၢဂၢၢ်ကျၢၤလီၤ. ထိၣ်ဟူးထိၣ်ဂဲၤသး, အိၣ်ဒီးတၢ်ဃ့ဘါထုကဖၣ်ဆူၣ်ဆူၣ် ဒီးတၢ်ထုကဖၣ်စိကမီၤလီၤ. မုၣ်ကီၤလံၢ်န့ၣ် အိၣ်လၢ သရိာ်ဘါယွၤခိၣ်တဘူၣ်လၢၤဘၣ်. မ့ၢ်ဒ်လဲၣ်ဂ့ၤ အိၣ်ဘၣ်ဒုးလိာ်သးဒီးပှၤခရံာ်ဖိဖဲန့ၣ်, ဒီးအိၣ်ဖဲန့ၣ်န့ၣ် ကိၢ်ဝး, အိၣ်တသ့တဘၣ်ဒီးဘၣ်စံၣ်လီၤ. ဘၣ်ဆၣ်လၢသရိာ်ဘါယွၤခံဖျၢၣ်တဖျၢၣ်န့ၣ် မုၣ်ကီၤလံၢ်န့ၣ် မံမုာ်မုာ်လီၤ. လီၤန့ၣ်ပှၤခရံာ်ဖိန့ၣ်လံ. ပှၤခရံာ်ဖိလၢသရိာ်ဘါယွၤတဖျၢၣ်န့ၣ် တၢ်ထုကဖၣ်တအိၣ်လၢၤဘၣ်. တၢ်သူၣ်ဝံၣ်သးဆၢစံးထီၣ်ပတြၢၤယွၤတအိၣ်လၢၤဘၣ်. ဒီးပှၤတထိၣ်ဟူးထိၣ်ဂဲၤသးလၢနီၢ်သးနီတစဲးဘၣ်. မုၣ်ကီၤလံၢ်မံမုာ်မုာ်ခုၣ်ခုၣ်လီၤ. အဃိဒီးဝဲကိးဂၤဒဲး, တနံၤအံၤ ဖဲလၢပဂံၢ်စၢ်ဘါစၢ်ဆၢကတီၢ်အခါန့ၣ် မုၣ်ကီၤလံၢ်ကနုာ်လီၤ, ဒီးကထုးန့ၢ်ပှၤဒီးကလီၤန့ၢ်ပှၤ. အဃိဒီးဝဲကိးဂၤဒဲး, မ်ပကဟံးဃာ်တၢ်စူၢ်တၢ်နာ်လၢဂၢၢ်ကျၢၤ, ဒီးဖဲလၢပဂံၢ်စၢ်ဘါစၢ်ဆၢကတီၢ်အခါ ဒီးဝဲကိးဂၤဒဲး, မ်ပကမ့ၢ်ပှၤလၢ ဟံးဃာ်တၢ်ထုကဖၣ်, မ့ၢ်ဒ်လဲၣ်ဂ့ၤတၢ်ထုကဖၣ်န့ၣ် အိၣ်ဒီးစိကမီၤ လၢကမၤနၢၤမုၣ်ကီၤလံၢ်န့ၣ်လီၤ. သၢထံၣ်ယံၤ, တၢ်ဂ့ၢ်ပှၤတဲဘၣ်ပကမၤနၢၤတၢ်လ့ပစီ. သၢထံၣ်ယံၤန့ၣ် ပကွၢ်သကိး, ပကစၢ်ခရံာ်မၤနၢၤမုၣ်ကီၤလံၢ်ဒ်လဲၣ်. ပမ့ၢ်ကွၢ်က့ၤလၢ မးသဲအဆၢဒိၣ် 4, အဆၢဖိ 4, အဆၢဖိ 7 ဒီးအဆၢဖိ 10, တၢ်သၢဆၢန့ၣ်က့ၤဖးက့ၤအီၤ. ပကစၢ်ခရံာ်မၤနၢၤမုၣ်ကီၤလံၢ်န့ၣ် လၢမနုၤလဲၣ်, လၢယွၤအကလုၢ်ကထါန့ၣ်လီၤ. ပကစၢ်ခရံာ်တဲတၢ်ကိးထံၣ်ဒဲးတဲဒၣ်, တၢ်ကွဲးအသး, တၢ်ကွဲးအသး, ပကစၢ်ခရံာ်ထီန့ၢ်အီၤလၢလံာ်စီဆှံပူၤကိးထံၣ်ဒဲးလီၤ. ပကစၢ်ခရံာ်မၤနၢၤလံာ်စီဆှံပူၤကိးထံၣ်ဒဲးလီၤ. တမ့ၢ်လၢအဂံၢ်အဘါဒၣ်ဝဲဘၣ်, တမ့ၢ်လၢအတၢ်ဆိကမိၣ်ဒၣ်ဝဲဘၣ်. ဘၣ်ဆၣ်မၤနၢၤလၢယွၤကလုၢ်ယွၤကထါ. တနံၤအံၤပမ့ၢ်ခရံာ်ဖိတဂၤ, ပဘၣ်ရ့လိာ်သးယွၤကလုၢ်ကထါအါအါ, ဖးလံာ်စီဆှံအါအါ, ပကမၤနၢၤလံာ်ယွၤ, ပကမၤနၢၤလၢယွၤမံၤ, ပကမၤနၢၤမုၣ်ကီၤလံၢ်တၢ်လ့ပစီ ခီဖျိလၢယွၤအကလုၢ်ကထါ. အဃိဒီးဝဲကိးဂၤဒဲး, တနံၤအံၤ ပမ့မ့ၢ်ပှၤတဂၤလၢအိၣ်စီဆှံလၢယွၤကလုၢ်ကထါ, တပီၢ်ရ့လိာ်သးလၢကစၢ်ယွၤကလုၢ်ကထါဘၣ်, ဒီးဝဲဧၢ, တုၤဒီးဆၢကတီၢ်လံ, နကဘၣ်ဂဲၤပျုၢ်ဂဲၤဆှး, ဃ့ဘါထုကဖၣ်ဆူၣ်ဆူၣ်, ဖးလံာ်စီဆှံဆူၣ်ဆူၣ်, ဒ်သိးလၢ နကမ့ၢ်ပှၤတဂၤလၢမုၣ်ကီၤလံၢ်, ဒ်သိးကလ့ပစီနၤတန့ၢ်ဘၣ်, နကမၤနၢၤတၢ်လ့ပစီအဂီၢ်န့ၣ်, ပၢ် နီၢ်ကစၢ်ခရံာ်ကဲဒိးကဲတဲာ်လၢပတၢ်အိၣ်မူဆၢကတီၢ်နၣ်ရံၣ်, လၢပကဘၣ် နီၢ်မၤနၢၤလၢယွၤကလုၢ်ကထါလီၤ. သ့တမံၤလီၤ, လၢယ့ၣ်ၡူးခရံာ်အမံၤလီၤ. အဂုၤအဂၤတအိၣ်ဘၣ်. အဃိန့ၣ် ကစၢ်ယွၤကလုၢ်ကထါလၢနဖီၣ်ဃာ်နစုဒ့ကိးနီၢ်ဂၤဒဲးန့ၣ်, မ့ၢ်ဝဲဒၣ်ကစၢ်ယွၤအကလုၢ်ကထါ, လၢကမၤနၢၤတၢ်လၢနတၢ်အိၣ်မူ, မၤနၢၤမုၣ်ကီၤလံၢ်, မၤနၢၤတၢ်လ့ပစီန့ၣ်လီၤ. အဃိတနံၤအံၤ ဟ့ၣ်ဂံၢ်ဟ့ၣ်ဘါဒီပုၢ်ဒီဝဲၢ် ဖုၣ်ဖုၣ်ဒ်န့ၣ်လီၤ. တၢ်ဂ့ၢ်ပှၤန့ၣ် ပကမၤနၢၤ တၢ်လ့ပစီပတၢ်အိၣ်မူပူၤ, တၢတထံၣ်န့ၣ် ဒီးဝဲကိးဂၤဒဲး, တၢ်လ့ပစီန့ၣ် အိၣ်ထီၣ်လၢပှၤကိးနီၢ်ဂၤဒဲးအဂီၢ် လၢလဲၤတၢ်ဒီးကစၢ်ခရံာ်လီၤ. နမ့ၢ်ဘၣ်တၢ်လ့ပစီန့ၣ် မ်နကစံးဘျုးကစၢ်ယွၤ, ခီဖျိလၢ နလဲၤတၢ်ဒီးကစၢ်ယွၤအဃိန့ၣ် နကဘၣ်တၢ်လ့ပစီ လီၤတံၢ်လီၤ. ဘၣ်ဆၣ် ဒီးဝဲတၢ်လ့ပစီဟဲဘၣ်နၤခီဖျိလၢမနုၤလဲၣ်. အါဘျီတၢ်လ့ပစီဟဲဘၣ်ပှၤ ဖဲလၢပဂံၢ်စၢ်ဘါစၢ်ဆၢကတီၢ်အခါန့ၣ်အိၣ်စ့ၢ်ကီး, နီၢ်ဖဲလၢပဂံၢ်စၢ်ဘါစၢ်ဆၢကတီၢ်အခါန့ၣ် မုၣ်ကီၤလံၢ်ကလ့ပစီဝဲလၢပကစၢ်ခရံာ်န့ၣ် ဒုၣ်တၢ်အီၣ်ဒီးဂံၢ်စၢ်ဘါစၢ် မုၣ်ကီၤလံၢ်ဟဲလ့ပစီပှၤ. ဘၣ်ဆၣ်ပဝဲနၤယၤကိးဂၤဒဲး ဖဲလၢဘၣ်တၢ်လ့ပစီန့ၣ် နီၣ်ထီၣ်ဘၣ်လၢပကစၢ်ခရံာ်, နီၢ်ဒ်သိးလၢပဝဲနၤယၤ ပကအိၣ်ဒီးတၢ်စူၢ်တၢ်နာ်လၢဂၢၢ်ကျၢၤ, ပဂဲၤပျုၢ်ဂဲၤဆှးတၢ်ထုကဖၣ်အါအါ, တၢ်ထုကဖၣ်အိၣ်ဒီးစိကမီၤ. တကးဒံးဘၣ် ပကမၤနၢၤ နီၢ်မုၣ်ကီၤလံၢ်တၢ်လ့ပစီ လၢယွၤကလုၢ်ကထါန့ၣ်လီၤ. တၢ်လ့ပစီလၢဟဲဘၣ်ပှၤအိၣ်အါမံၤလီၤ လၢဆၢကတီၢ်နၣ်ရံၣ်အံၤ, နီၢ်လၢပဒူၣ်ဖိထၢဖိမ့ၢ်ဂ့ၤ, တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, လၢတၢ်အဲၣ်တၢ်ကွံမ့ၢ်ဂ့ၤ, နီၢ်လၢတၢ်အိၣ်ဖှိၣ်ပူၤသနာ်က့ တၢ်လ့ပစီအိၣ်ထီၣ်သး, ပကမၤနၢၤလၢယွၤကလုၢ်ကထါ. ပမ့ၢ်ဖးလံာ်စီဆှံဆူၣ်ဆူၣ်, ပမ့ၢ်မၤလိယွၤကလုၢ်ကထါဆူၣ်ဆူၣ်, ပကမၤနၢၤလၢယွၤအကလုၢ်ကထါန့ၣ် လၢပဖီၣ်ဃာ်လၢပစုဒ့, ဒီးလၢပနာ်လၢပသးတဖျၢၣ်န့ၣ်လီၤ. မ်ယွၤကဆိၣ်ဂ့ၤဆိၣ်ဝါက့ၤကလုၢ်ကထါ, ဒီးပှၤဒိကနၣ်တၢ်ဖိကိးနီၢ်ဂၤဒဲးတက့ၢ်. တၢ်ဘျုးကိးဂၤဒဲး.